မူဒီးမူဒံး ပှၤမၤက့ၤဝဲဒၣ်လၢၢ်ထူလၢၢ်ထူ, နစၤရံအလၢၢ်ထူ, ဖျါဘၣ်က့ၤနစၤရံလၢၢ်ထူမး, ဖါတံၢ်တဲဖိ ပှၤနစၤရံ ကၠိယၤခရံာ်ဟး အသီတ့ၢ်ထီလီၤဘၣ်ဘူးယၤ, မ့ၢ်ဘူးဝဲဒီးနဝဲနုာ်လီၤတပၢၢ်လီၤ, ပှၤခွဲးဝဲဒၣ်ဖိဘျီလီၢ်လံၤ, အဝဲဘၣ်မၤသီထီၣ်က့ၤလီၤ, ဘၣ်ဂီၢ်လၢကဲဆီ စၤရံကၠိဘါယွၤ မၤက့ၤလၢၢ်ထူအလီၢ်, ဖျါက့ၤလၢၢ်ထူအလီၢ်, လၢနစၤရံကၠိဘါယွၤလၢၢ်ထူလီၢ်မး, ဖျါဘၣ်က့ၤအီၤမး, ဖါတံၢ်ဃူလဲၤလူၤ, အီထံကိၢ်ထံကျီလၢ ပာ်လီၤဒီးထံကိၢ်ထံကျီကနၣ်လီၤ. OK OK ဂ့ၤရၣ်နၤ OK OK, OK OK ယဲနီၤ ဘျုးလီၤ.